တၢ်ဘျုးဒိၣ်မးန့ၣ်လီၤ. တၢ်အဆိကတၢၢ် သးအိၣ်ဆၢဂ့ၤဆၢဝါဘၣ်ပဝဲယွၤပှၤမုၣ်ကိးဒံနီၢ်ဂၤဒဲးလၢသရိာ်စိမိၢ်ပူၤ အဂီၢ်ကမ့ၢ်ဝဲဒၣ်ဂီၤလၢအဂ့ၤကိးဂၤဒဲးန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ဒ်န့ၣ်အသိးဆၢဂ့ၤဆၢဝါဘၣ်မိၢ်ပၢ်ဒီပုၢ်ဒီဝဲၢ် လၢဘူၣ်သကိးဘါသကိးတၢ်ဒီးပှၤလၢဆဲးကျိးန့ၢ်တီ တဂၤဒီးကိးဒံနီၢ်ဂၤဒဲးအဂီၢ် ကမ့ၢ်ဝဲဒၣ်ဂီၤနံၤဟါဒီးနၤလၢအဂ့ၤကိးဂၤဒဲးစ့ၢ်ကီးန့ၣ်လီၤ. တဂီၤညါအံၤန့ၣ် စံးဘျုးကစၢ်ဘျုးဖှိၣ်ဒိၣ်မးလၢပဒိးန့ၢ်ဘၣ်ဒံးတၢ်ခွဲးတၢ်ယာ်, ပတမ့ၢ်တၢ်နီတမံၤဘၣ်, ဘၣ်ဆၣ်သနာ်က့ဒီး မ့ၢ်လၢကစၢ်ယွၤ နာ်န့ၢ်ပှၤ ဒီးမ့ၢ်လၢကစၢ်ယွၤဟ့ၣ်ပှၤ တၢ်မူအသးအဃိသတးဒီး ပဒိးန့ၢ်ဘၣ်ဒံးတၢ်ခွဲးတၢ်ယာ် တၢ်ဆၢကတီၢ် ဒီးအဒိၣ်ကတၢၢ် ပတကြၢးဒီးကစၢ်ယွၤအကလုၢ်ကထါ တၢ်မ့ၢ်တၢ်တီ လၢပကဟ့ၣ်ခီဟ့ၣ်နီၤဘၣ် ဘၣ်ဆၣ်သနာ်က့ဒီး မ့ၢ်လၢကစၢ်ယွၤသူပှၤ မ့ၢ်လၢကစၢ်ယွၤပာ်ထီၣ်ထီပှၤ ပာ်လၤပာ်ကပီၤပှၤအဃိသတးဒီး ပမၤဘၣ်ဒံးအတၢ်ဖံးတၢ်မၤ ဒီးတကးဒံးဘၣ် ဒိၣ်ကတၢၢ်ယနီၢ်ကစၢ်ဒၣ်ဝဲ ဆၢထၢၣ်ဘၣ်ဒံးလၢယွၤအပှၤဂီၢ်မုၢ် ယွၤအပှၤစီဆှံသ့ၣ်တဖၣ်အမဲာ်ညါ အဃိဒီးသးခုဒီးစံးဘျုးကစၢ်ယွၤအဘျုးအဖှိၣ် ဒီးစံးဘျုးစ့ၢ်ကီးခိၣ်နၢ်သ့ၣ်တဖၣ်လၢဟ့ၣ်ပှၤတၢ်ဆၢကတီၢ် တၢ်ခွဲးတၢ်ယာ်စ့ၢ်ကီးန့ၣ်လီၤ. ဒီးတဂီၤညါအံၤန့ၣ် လၢပဝဲယွၤပှၤမုၣ်ကိးဒံနီၢ်ဂၤဒဲး လၢတၢ်ဟံးန့ၢ်သကိးက့ၤသးအတၢ်ဂံၢ်တၢ်ဘါ ဒီးပကစးထီၣ်သကိးပမုၢ်နံၤ လၢအမ့ၢ်ဝဲဒၣ်ကစၢ်ယွၤအကလုၢ်ကထါ လၢကကတိၤတၢ်ဒီးပှၤ ဒီးကဟ့ၣ်ဂံၢ်ဘါပှၤအံၤန့ၣ် ပကမၤလိသကိးဝဲဒၣ် မ့ၢ်ဝဲဒၣ်ဖဲ လံာ်မၤကူးအဆၢဒိၣ် 3 အဆၢဖိ 13 တုၤလၢ 15 န့ၣ်. ဒီးပမ့ၢ်ကွၢ်က့ၤလံာ်မၤကူးအံၤန့ၣ် ဘၣ်တၢ်ကွဲးအီၤလၢအမ့ၢ်ဝဲဒၣ် စီၤယိၤဟၣ်မၤကူးန့ၣ်လီၤ. ဒီးဖဲအဝဲကွဲးဝဲလံာ်တဘ့ၣ်အံၤအဆၢကတီၢ်န့ၣ် ကဘၣ်ဖဲ ခနး 57 ဒီးလၢ 63 အဘၢၣ်ကဝီၤအပူၤန့ၣ်လီၤ. ဒီးပမ့ၢ်ကွၢ်က့ၤလံာ်မၤကူးတဘ့ၣ်အံၤန့ၣ် အဝဲအဆၢဒိၣ်ဝဲဒၣ် 16 ဆၢဒိၣ်, ဝဲဒၣ် 16 ဆၢဒိၣ်, ဒီးပမ့ၢ်ဖးက့ၤဝဲဒၣ် အဝဲအလံာ်ဒီတဘ့ၣ်န့ၣ် ပကထံၣ်ဘၣ်လၢပာ်ဖျါထီၣ်ဝဲဒၣ် ကစၢ်ခရံာ် ဒ်အမ့ၢ်ဝဲဒၣ် ယဟိဝၤ အကစၢ်တဂၤအကူၣ်အပှၤ, ဒီးဒ်အမ့ၢ်ဝဲဒၣ် ယဟိဝၤအတၢ်ခ့တၢ်ပှၤဖးဒိၣ်တဂၤလၢ အဝဲ ကမၤန့ၢ်ဝဲဒၣ်တၢ်ခ့တၢ်ပှၤဆူပှၤဂၤအအိၣ်, ဒီးအဝဲ အတၢ်ဟဲန့ၣ် တမ့ၢ်ဒ်သိးလၢပှၤကမၤန့ၢ်အီၤ တၢ်ခ့တၢ်ပှၤအတၢ်မၤဘၣ်. မ့ၢ်တခီန့ၣ် အဝဲကမၤန့ၢ်ဝဲဒၣ် တၢ်ခ့တၢ်ပှၤဆူပှၤဂၤအအိၣ်, ဒီးတကးဒံးဘၣ် ဖဲပမ့ၢ်ကွၢ်က့ၤ ရိမ့ၤအစီၤပၤလၢအမ့ၢ်ဝဲဒၣ် ကဲစၢ်တံဘ့ရံ ပၢတၢ်အဆၢကတီၢ်န့ၣ် ဘီမုၢ်ဒီတဘ့ၣ်ညါန့ၣ် အဝဲသ့ၣ်တဖၣ်န့ၣ် စူးကါဝဲဒၣ် ကျိာ်ထဲတကျိာ်လီၤ. ဒီးတၢ်လဲၤတၢ်က့ၤစ့ၢ်ကီးညီဒိၣ်မးအကတီၢ်န့ၣ်လီၤ. ဒီးပမ့ၢ်ကွၢ်က့ၤလံာ်မၤကူးအဆၢဒိၣ် 3 အဆၢဖိ 13 တုၤလၢ 15 ဖဲန့ၣ်န့ၣ် ဒီးဖဲဒၣ်အဘၣ်အသးကိးန့ၢ်ပှၤတဖၣ်, ဒီးအဝဲသ့ၣ်ဟဲဆူအအိၣ်လီၤ. ဒီးပာ်ထီၣ်ပှၤ 12 ဂၤဒ်သိးအကအိၣ်ဒီးအီၤ, ဒီးဒ်သိးအကမၢအလဲၤစံၣ်တဲၤတဲလီၤတၢ်, ဒီးဒ်သိးအကအိၣ်ဒီးအစိအကမီၤလၢအကမၤဘျါက့ၤတၢ်ဆူးတၢ်ဆါ, ဒီးဟီထီၣ်ကွံာ်တၢ်နါတဖၣ်လီၤ. ဒီးဖဲန့ၣ်န့ၣ် ပကထံၣ်ဘၣ်လၢ ကစၢ်ခရံာ်အနီၢ်ကစၢ်ဒၣ်ဝဲနီၤ, အဝဲဃုထၢထီၣ်ဝဲဒၣ် ပှၤတၢ်မၢဖိ, ဒီးပမ့ၢ်ကွၢ်လၢလံာ်ယူဒၤအဆၢဒိၣ် 1 အဆၢဖိ 1 ပူၤန့ၣ် အဝဲပာ်ဖျါထီၣ်ဝဲဒၣ်လၢ ပှၤခရံာ်ဖိတဖၣ်လၢ ပှၤလၢတၢ်ကိးန့ၢ်အီၤန့ၣ်လီၤ. ပှၤလၢတၢ်ကိးန့ၢ်အီၤန့ၣ်လီၤ. ဒီးသရၣ်ဖးဒိၣ်လၢမ့ၢ်ဝဲဒၣ် William Barclay အဝဲအတၢ်ကွဲးပူၤစ့ၢ်ကီး ပာ်ဖျါထီၣ်ဝဲဒၣ် ဟ့လ့ၣ်အတၢ်ကတိၤဖိတဖျၢၣ်လၢမ့ၢ်ဝဲဒၣ် calling, တၢ်လၢ calling န့ၣ် အဝဲအခီပညီမ့ၢ်ဝဲဒၣ် တၢ်ကိးန့ၢ်အီၤန့ၣ်လီၤ. ဒီးတုၤမ့ၢ်လၢပတဲလၢတၢ်ကိးန့ၢ်အီၤန့ၣ် ပှၤတနီၤနီၤကိးပှၤဆူတၢ်မၤလီၢ် ဒ်သိးလၢကဟံးန့ၢ်မူဒါဒီးတၢ်မၤအဂီၢ်, ဒ်န့ၣ်အသိး ပှၤတနီၤနီၤကိးပှၤဆူတၢ်အီၣ်တၢ်အီအမူဒီး ဒ်သိးပကဟံးန့ၢ်သကိး တၢ်အီၣ်တၢ်အီဒီးဒ်သိးအီၤ, ဒီးဒ်သိးကဒိးန့ၢ်ဘၣ်ဝဲတၢ်အဲၣ်တၢ်ကွံစ့ၢ်ကီးန့ၣ်လီၤ. အဃိသတးဒီးဖဲပကထံၣ်ဘၣ်စ့ၢ်ကီးဝဲဒၣ် ကစၢ်ခရံာ် အဝဲ အသး အဝဲဖဲဒၣ်အဘၣ်အသးန့ၣ် ကိးန့ၢ်ပှၤတဖၣ်နီၤ. အဃိသတးဒီး ပှၤလၢအဘၣ်တၢ်ကိးအီၤသ့ၣ်တဖၣ်ဒုန့ၣ် ပသ့ၣ်ညါအိၣ်ဝဲဒၣ်အါမးလီၤ. ဘၣ်ဆၣ်သနာ်က့ဒီးပှၤလၢ တၢ်ဃုထၢထီၣ်အီၤဒုန့ၣ် မ့ၢ်ဝဲဒၣ်စှၤဂၤန့ၣ်လီၤ. အဃိသတးဒီး လၢ ပှၤလၢအဘၣ်တၢ်ကိးအီၤအါ တၢ်ဃုထၢအီၤစှၤဂၤအကျါန့ၣ် မ်ပကမ့ၢ်ပှၤသ့ၣ်တဖၣ်လၢ ပာ်စ့ၢ်ကီး ပကမ့ၢ်ပှၤသ့ၣ်တဖၣ်လၢဘၣ်တၢ်ဃုထၢထီၣ်ပှၤတလီၢ်လီၢ်တလီၢ်လီၢ်န့ၣ်တက့ၢ်. အဃိသတးဒီး ဖဲန့ၣ် ပကမၤလိနၢ်ပၢၢ်က့ၤပသးလၢအမ့ၢ်ဝဲဒၣ် တၢ်ဂ့ၢ်လၢအဘၣ်ထွဲဒီးကစၢ်ခရံာ်အဝဲအတၢ်ကိး အဃိသတးဒီး ပကဆိကမိၣ်အါထီၣ်က့ၤ တၢ်ဂ့ၢ်လၢ အပိာ်ထွဲထီၣ်က့ၤဝဲဒၣ်အခံသ့ၣ်တဖၣ်န့ၣ်လီၤ. ဒီးကစၢ်ခရံာ်အဝဲတဟဲလီၤအိၣ်သကိးပှၤဒ်သိးလၢ ပမ့ၢ်တၢ် ဒ်ပမ့ၢ်တၢ်အသိးဘၣ်. မ့ၢ်တခီန့ၣ် ဖဲပမ့ၢ်ပှၤတၢ်ဒဲးဘးဖိအဆၢကတီၢ်ဒၣ်လဲာ်န့ၣ် အဝဲဟဲလီၤ ဒီးအိၣ်သကိးဒီးပှၤ ဒီးတကးဒံးဘၣ်ကိးစ့ၢ်ကီးပှၤ အဃိသတးဒီးမ့ၢ်တၢ်သးခုဖးဒိၣ်တခါ စ့ၢ်ကီးန့ၣ်လီၤ. အဃိသတးဒီးဂီၤတကတီၢ်နၣ်ရံၣ်အံၤန့ၣ် ပကမၤလိနၢ်ပၢၢ်အါထီၣ်က့ၤ ကစၢ်ခရံာ်အတၢ်ကိးပှၤအံၤန့ၣ် ဘၣ်မနုၤအဃိသတးလၢအဝဲကိးပှၤ ဒီးလၢအဝဲအတၢ်ကိးဖီခိၣ်န့ၣ် တၢ်လၢပိာ်ထွဲထီၣ်က့ၤအခံသ့ၣ်တဖၣ်စ့ၢ်ကီးအိၣ်ဝဲဒၣ်န့ၣ်လီၤ. အဃိသတးဒီးဖဲန့ၣ် ပကမၤလိဝဲဒၣ်တၢ်ဂ့ၢ်ဖိသၢဘီန့ၣ်လီၤ. တၢတဘီန့ၣ် ပကထံၣ်ဘၣ်ဝဲဒၣ်နီၤ ပမ့ၢ်ကွၢ်ဖဲအဆၢဖိ 14 ဖဲန့ၣ်န့ၣ် ပကထံၣ်ဘၣ်လၢ ဒီးပာ်ထီၣ်ပှၤ 12 ဂၤဒ်သိးအကအိၣ်ဒီးအီၤဒဲး. အဃိသတးဒီးဖဲန့ၣ် ပကထံၣ်ဘၣ်လၢ တၢ်ဂ့ၢ်တၢတဘီန့ၣ် ကစၢ်ခရံာ်ကိးပှၤဒ်သိးလၢပကအိၣ်ဒီးအီၤန့ၣ်လီၤ. ကစၢ်ခရံာ်ကိးပှၤဒ်သိးလၢပကအိၣ်ဒီးအီၤန့ၣ်လီၤ. ဖဲန့ၣ်ကစၢ်ခရံာ်အဝဲ ဖဲအဝဲဟးစံၣ်တဲၤတဲလီၤတၢ်မ့ၢ်ဂ့ၤ, သိၣ်က့ၤသီက့ၤတၢ်မ့ၢ်ဂ့ၤ, ကူစါယါဘျါပှၤဆူးပှၤဆါ မၤမူထီၣ်က့ၤပှၤသံသ့ၣ်တဖၣ်အဆၢကတီၢ် ပကထံၣ်ဘၣ်လၢပှၤဂီၢ်မုၢ်သ့ၣ်တဖၣ်န့ၣ် ပိာ်ထွဲဝဲကစၢ်ခရံာ် ဂီၢ်မုၢ်ဂီၢ်ပၢၤ ပိာ်ထွဲဝဲဒၣ်အါမးန့ၣ်လီၤ. ဘၣ်ဆၣ်သနာ်က့ဒီး ဖဲန့ၣ်ကစၢ်ခရံာ်အဝဲ ဘၣ်မနုၤအဃိသတးလၢဘၣ်ဃုထၢထီၣ်ဝဲဒၣ် ပှၤ 12 ဂၤလဲၣ်, ဒ်သိးလၢ ကစၢ်ခရံာ်န့ၣ် အဝဲအိၣ်ဒီးအတၢ်တိာ်တၢ်ပညိၣ်လၢဒ်သိး အပျဲၢ်အဘီၣ်သ့ၣ်တဖၣ်အံၤ ကအိၣ်ဘၣ်ဒီးအီၤဘူးဘူးတံၢ်တံၢ်, တကးဒံးဘၣ်အပျဲၢ်အဘီၣ်သ့ၣ်တဖၣ်အံၤန့ၣ် ဒ်သိးလၢပကတဲလဲၣ် ကမၤသကိးတၢ်ဒီးအီၤဘၣ်နီၤ. အဃိသတးဒီးတဘျီဘျီလၢပတၢ်အိၣ်မူပူၤနာ်က့န့ၣ် ပှၤကိးပှၤန့ၣ် ပဘၣ်သ့ၣ်ညါလၢ မ့ၢ်တၢ်လၢအရ့ဒိၣ်ဘၣ်နီၤ. ပှၤလၢအကိးပှၤတဂၤန့ၣ် ခီဖျိလၢအဝဲလိၣ်ဘၣ်ပတၢ်မၤအစၢၤအဃိဘၣ်, မ့တမ့ၢ်ဒီးအဝဲ အိၣ်ဒီးအတၢ်တိာ်အတၢ်မုၢ်လၢ်သ့ၣ်တဖၣ်ဒုးကအိၣ်ဝဲဒၣ်အါမံၤအါမံၤလီၤဘၣ်နီၤ. အဃိသတးဒီး ကစၢ်ခရံာ်စ့ၢ်ကီးဖဲန့ၣ် အဝဲကိးဝဲဒၣ် ပှၤ 12 ဂၤအံၤန့ၣ် ဒ်သိးလၢအတၢ်ကအိၣ်သကိးဒီးအီၤ ဘူးဘူးတံၢ်တံၢ်, တကးဒံးဘၣ် ကရ့လိာ်ဘၣ်ထွဲဒီးအီၤ လၢအတၢ်ဖံးတၢ်မၤပူၤ ဒ်သိးလၢကလဲၤသကိးမၤသကိးဝဲဒၣ်ဒ်သိးသိး တကးဒံးဘၣ် ကစၢ်ခရံာ်အဝဲအတၢ်တိာ်န့ၣ်နီၤ တမ့ၢ်ထဲလၢနီၢ်ခိနီၢ်ခီအတၢ်ရ့လိာ်ဘၣ်ထွဲ မ့ၢ်တခီန့ၣ်လၢသူၣ်လၢသးတကပၤစ့ၢ်ကီး ဒ်သိးလၢ အပျဲၢ်အဘီၣ်သ့ၣ်တဖၣ်န့ၣ် ကအိၣ်ဘူးအိၣ်တံၢ်လိာ်အသး ဒီးတကးဒံးဘၣ် ဒ်သိးက ပကတဲလဲၣ် ကထံၣ်န့ၢ်ဝဲကစၢ်ခရံာ်အတၢ်မၤသ့ၣ်တဖၣ် ဒီးကဟံးန့ၢ်ဝဲတၢ်မၤလိသ့ၣ်တဖၣ် ဒီးဒ်သိးလၢကအိၣ်စဲထီဃာ်လၢအဝဲသ့ၣ်တဖၣ်အသးအပူၤအဂီၢ်စ့ၢ်ကီးန့ၣ်လီၤ. ဒီးပမ့ၢ်ကွၢ်က့ၤ ဖဲန့ၣ်စိၤဆၢကတီၢ် ပကထံၣ်ဘၣ်လၢ ပှၤကူၣ်ဘၣ်ကူၣ်သ့သ့ၣ်တဖၣ် ပှၤလၢအလီၢ်အလၤ ပှၤဒိၣ်ပှၤထီသ့ၣ်တဖၣ် ဒ်အမ့ၢ်ပှၤဖၤရံၤၡဲဒီးပှၤကွဲးလံာ်သ့ၣ်တဖၣ်ဒုန့ၣ် အဝဲသ့ၣ်တဖၣ်ဒု ပိာ်ကစၢ်ခရံာ်အခံ ဘၣ်ဆၣ်သနာ်က့ အတၢ်ပညိၣ်သ့ၣ်တဖၣ် အတၢ်တိာ်သ့ၣ်တဖၣ်န့ၣ် တဒ်သိးလိာ်သးဘၣ်. ပှၤဖၤရံၤၡဲဒီးပှၤကွဲးလံာ်သ့ၣ်တဖၣ်န့ၣ် အဝဲသ့ၣ်တဖၣ်ပိာ်ကစၢ်ခရံာ်အခံန့ၣ် မ့ၢ်ဒ်သိးလၢအဝဲသ့ၣ်တဖၣ်န့ၣ် ကဃုထံၣ်န့ၢ်ဝဲဒၣ်ကစၢ်ခရံာ် ဒီးအပျဲၢ်အဘီၣ်သ့ၣ်တဖၣ်အတၢ်ဂံၢ်စၢ်ဘါစၢ် ပှၤတဲလၢ အားနည်းချက် ပေါ့နော်. ပကထံၣ်ဘၣ်လၢပှၤဖၤရံၤၡဲဒီးပှၤကွဲးလံာ်သ့ၣ်တဖၣ်န့ၣ် ခီဖျိအဝဲသ့ၣ်တဖၣ်ပိာ်ဝဲဒၣ်ကစၢ်ခရံာ်ခံန့ၣ် အတၢ်တိာ်အီၤန့ၣ် ဒ်သိးလၢကဃုထံၣ်န့ၢ်ဝဲဒၣ်ကစၢ်ခရံာ်ဒီးအပျဲၢ်အဘီၣ်သ့ၣ်တဖၣ်အံၤ အတၢ်ဂံၢ်စၢ်ဘါစၢ် အတၢ်လီၤတူာ်လီၤကာ် ဒ်သိးလၢအဝဲသ့ၣ်တဖၣ်န့ၣ် ကပာ်ကမၣ်ဝဲဒၣ်အဂီၢ်န့ၣ်လီၤ. အဃိသတးဒီးပမ့ၢ်ကွၢ်ဖဲလံာ်မၢ်ကူးအဆၢဒိၣ် 7 အဆၢဖိ 5 တုၤလၢ 8 န့ၣ် ပကထံၣ်ဘၣ်ပှၤဖၤရံၤၡဲသ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ် ဃုဝဲတၢ်ကမၣ်ဒီးပာ်ဝဲဒၣ် တၢ်ကမၣ်လၢ ကစၢ်ခရံာ်အပျဲၢ်အဘီၣ်သ့ၣ်တဖၣ် ဖဲအဝဲသ့ၣ်တဖၣ်အီၣ်တၢ်အခါန့ၣ် တသ့အစုအဃိသတးဒီး ခီဖျိလၢတလူၤပိာ်ထွဲဝဲဒၣ် မိၢ်ပၢ်သ့ၣ်တဖၣ်အတၢ်သိၣ်တၢ်သီအဃိသတးန့ၣ် ပှၤဖၤရံၤၡဲသ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ် ပာ်ဒ့ၣ်ပာ်ကမၣ်ဝဲဒၣ်ပှၤ ကစၢ်ခရံာ်အပျဲၢ်အဘီၣ်သ့ၣ်တဖၣ်အံၤ. အဃိသတးဒီးဖဲန့ၣ်ကစၢ်ခရံာ်အဝဲတဲဝဲဒ်လဲၣ်, ပှၤတကလုာ်အံၤ ယူးယီၣ်ယွၤလၢအပျုၢ်, မ့မ့ၢ်အသးန့ၣ်ယံၤဝဲဒီးယွၤလီၤ. အဃိသတးဒီး ပကထံၣ်ဘၣ်လၢတၢ်အကံၢ်အလဲဘၣ်နီၤ, တၢ်အကံၢ်အလဲန့ၣ် ပှၤဖၤရံၤၡဲသ့ၣ်တဖၣ်ဒုန့ၣ် အဝဲသ့ၣ်တဖၣ်အတၢ်ပိာ်ကစၢ်ခရံာ်အခံ ဒီးအတၢ်ရ့လိာ်ဘၣ်ထွဲအသးဒီးကစၢ်ခရံာ်ဒုန့ၣ် အဝဲသ့ၣ်တဖၣ်ဒုန့ၣ် ဒ်သိးလၢကဃုထံၣ်န့ၢ်ဝဲဒၣ်ပှၤတၢ်ဂံၢ်စၢ်ဘါစၢ် ဒီးကပာ်ဖျါထီၣ်ဝဲဒၣ်ပှၤတၢ်ဂံၢ်စၢ်ဘါစၢ်သ့ၣ်တဖၣ်န့ၣ်လီၤ. မ့မ့ၢ်ကစၢ်ခရံာ်နီၢ်ကစၢ်ဒၣ်ဝဲဒုန့ၣ် အဝဲတလိၣ်ဘၣ်ဝဲဒ် မ့ၢ်တခီန့ၣ် အဝဲလိၣ်ဘၣ်ဝဲဒၣ်လၢ ပှၤလၢအအိၣ်ဆိးဒီးအီၤ ပှၤလၢပိာ်အခံ ဒီးပှၤလၢအလဲၤသကိးတၢ်ဒီးသ့ၣ်တဖၣ်န့ၣ် အဝဲလိၣ်ဘၣ်ဝဲဒၣ်လၢ ကမ့ၢ်ပှၤသ့ၣ်တဖၣ်လၢ အိၣ်ဒီးတၢ်အဲၣ်တၢ်ကွံနီၢ်နီၢ်မ့ၢ်နီၤ, တၢ်အဲၣ်တၢ်ကွံနီၢ်နီၢ်န့ၣ်လီၤ. အဃိသတးဒီး ပမ့ၢ်ကွၢ်က့ၤဖဲလံာ်ယိၤဟၣ်အဆၢဒိၣ် 6 အဆၢဖိ 66 တုၤ 67 န့ၣ် ပာ်ဖျါထီၣ်ဝဲ ကစၢ်ခရံာ် ဖဲအဝဲသိၣ်လိသီလိတၢ် ဒီးအဝဲတဲဘၣ်ဝဲဒၣ်လၢအဘၣ်ဃးဒီး အဝဲနီၢ်ကစၢ်ဒၣ်ဝဲ ကဒိးသံသးအဂ့ၢ်န့ၣ် ဖဲန့ၣ်ဆၢကတီၢ်န့ၣ် ပကထံၣ်ဘၣ်လၢပှၤအါဒံအါဂၤဒုး နၢ်ပၢၢ်ဝဲဒၣ်ကီဒိၣ်မးန့ၣ်လီၤ. အဃိသတးဒီး ပကထံၣ်ဘၣ်က့ၤလၢပှၤဂီၢ်မုၢ်အါဒံအါဂၤန့ၣ် တပိာ်က့ၤဝဲကစၢ်ခရံာ်အခံလၢၤဘၣ်, က့ၤကဒါက့ၤဝဲဒၣ်ဆူလီၢ်ခံ. အဃိသတးဒီးဖဲန့ၣ်ဆၢကတီၢ်န့ၣ် ကစၢ်ခရံာ်န့ၣ် အဝဲတဲဘၣ်စ့ၢ်ကီးဝဲဒၣ် အပှၤ 12 ဂၤလၢအမ့ၢ်ဝဲ လက်ရွေးစင် နီၤ, အဝဲအ လက်ရွေးစင် 12 ဂၤအံၤလၢ သုကက့ၤကဒါက့ၤစ့ၢ်ကီးဧါ. ဒီးဖဲန့ၣ်ဆၢကတီၢ်န့ၣ် စီၤပ့းတရူးတဲဝဲဒ်လဲၣ်, ကစၢ်ဧၢဒဲး, ပကလဲၤဆူမတၤတဂၤအိၣ်လဲၣ်, တၢ်မူအထူအယိာ်အတၢ်ကတိၤန့ၣ်အိၣ်ဒီးနၤလီၤ. အဃိသတးဒီး ပကထံၣ်ဘၣ်လၢ စီၤပ့းတရူး လၢအမ့ၢ်ဝဲကစၢ် ခရံာ်အတၢ်ခ့တၢ်ပှၤအပျဲၢ်အဘီၣ်တဂၤဒုန့ၣ် အဝဲကအိၣ်ဒီးကစၢ်ခရံာ်န့ၣ်လီၤ. အဃိသတးဒီး လၢပတၢ်အိၣ်မူပူၤစ့ၢ်ကီး ပမ့ၢ်ပှၤစူၢ်က့ၤနာ်က့ၤတၢ်ဖိ, ဒီးတုၤမ့ၢ်ပမ့ၢ်ပှၤစူၢ်က့ၤနာ်က့ၤတၢ်ဖိန့ၣ် ပမ့ၢ်ဝဲဒၣ်ခရံာ်ဖိလံၤပျဲၢ်ဘီၣ်သ့ၣ်တဖၣ်တံၢ်နီၢ် လၢကစၢ်ခရံာ်စ့ၢ်ကီးကိးပှၤ လၢပကဘၣ်အိၣ်ဒီးအီၤ. အဃိသတးဒီး ပမ့ၢ်တသးဟးဂီၤလၢကစၢ်ခရံာ်အပူၤ ဒီးပမ့ၢ်တီဝဲဒီးပကစၢ်ခရံာ် ဒ်စီၤပ့းတရူးအသိးန့ၣ်ဒီး ပကနၢ်ဟူဘၣ်က့ၤတၢ်ကတိၤဖိလၢ ဒ်မ့ၢ်ဝဲဒၣ် ပၢ်တဂၤတဲဘၣ်ဝဲဖိဝဲၢ်ကိာ်အသိး, ဖိဧၢ, နအိၣ်ဒီးယၤတဘိယူၢ်ဃီဒီး ယစုလီၢ်ခီၣ်ခိၣ်န့ၣ် မ့ၢ်နတၢ်ခဲလၢာ်လီၤ. အဃိသတးဒီး တဂီၤညါအံၤ ကစၢ်ခရံာ်ကိးစ့ၢ်ကီးပှၤ ဒ်သိးလၢပကအိၣ်ဒီးအီၤ, ဒ်သိးလၢ ပကရ့လိာ်ပသးဒီးပကစၢ်ခရံာ်ဘူးဘူးတံၢ်တံၢ်, ဒီးပကဟံးန့ၢ်သကိးတၢ်မၤလိလၢပကစၢ်ခရံာ်အအိၣ်, ကစၢ်ခရံာ်အတၢ်မၤဂ့ၤသ့ၣ်တဖၣ်အံၤန့ၣ် ဒ်သိးပကဟ့ၣ်ခီဟ့ၣ်နီၤက့ၤဆူပှၤဂၤအအိၣ်န့ၣ်လီၤ. အဃိသတးဒီး ကစၢ်ခရံာ်ကိးပှၤန့ၣ် အဝဲအိၣ်ဒီးအတၢ်တိာ်အတၢ်ပညိၣ် အတၢ်မုၢ်လၢ်သ့ၣ်တဖၣ်အကျါ တၢ်တၢတမံၤန့ၣ် အဝဲကိးပှၤဒ်သိးလၢပကအိၣ်ဒီးအီၤ, ဒီးဒ်သိးလၢပကရ့လိာ်ဘၣ်ထွဲဒီးအီၤဘူးဘူးတံၢ်တံၢ်န့ၣ်လီၤ. ဒီးတၢ်ဂ့ၢ်ခံဘီတဘီန့ၣ် ပကထံၣ်ဘၣ်လၢကစၢ်ခရံာ်ကိးဝဲဒၣ် အပျဲၢ်အဘီၣ်သ့ၣ်တဖၣ်န့ၣ် ဒီးဒ်သိးအကမၢ ဒီးဒ်သိးကဟ့ၣ်ဝဲဒၣ်တၢ်စိတၢ်ကမီၤန့ၣ်လီၤ. ကိးဝဲဒၣ် ပှၤလၢကဟ့ၣ်ပှၤတၢ်စိတၢ်ကမီၤန့ၣ်လီၤ. အန့ၣ်ဖဲလံာ်မၢ်ကူးအဆၢဒိၣ် 3 အဆၢဖိ 15 န့ၣ်လီၤ. ဒ်သိးအကအိၣ်ဒီးအစိကမီၤလၢအကမၤဘျါက့ၤတၢ်ဆူးတၢ်ဆါ ဒီးဟီထီၣ်ကွံာ်တၢ်နါတဖၣ်န့ၣ်လီၤ. အဃိသတးဒီး တၢ်စိတၢ်ကမီၤန့ၣ် မ့ၢ်တၢ်အသဟီၣ်တမံၤ, ဒီးမ့ၢ်စ့ၢ်ကီးတၢ်ဂံၢ်ဆူၣ်ဘါဆူၣ်တမံၤလၢ ပမၤသ့မၤဘၣ် ပမၤန့ၢ်မၤနၢၤတၢ်အဂီၢ်န့ၣ်လီၤ. ပမ့ၢ်ကွၢ်က့ၤဖဲလံာ်လီၣ်ဖျါအဆၢဒိၣ် 1 အဆၢဖိ 13, 16 ပူၤန့ၣ် ပာ်ဖျါထီၣ်ဝဲဒၣ်လၢ ကစၢ်ခရံာ် ကစၢ်ယွၤအက့ၢ်အဂီၤဘၣ်နီၤ, ပှၤကညီအမဲာ်သၣ်တိၢ် အကလုၢ်အခီၣ်လၢ်အိၣ်ဒီးအစိကမီၤလၢ အကမၤဟးဂီၤကွံာ် တၢ်အၢတၢ်သီတဖၣ်လီၤ. အခီပညီန့ၣ် ပာ်ဖျါထီၣ်ဝဲဒၣ်လၢ ကစၢ်ယ့ၣ်ၡူးခရံာ်အိၣ်ဒီးတၢ်စိတၢ်ကမီၤလၢဟီၣ်ခိၣ် အတၢ်အၢတၢ်သီသ့ၣ်တဖၣ်အဖီခိၣ်န့ၣ်လီၤ. ဒ်အဝဲအိၣ်ဒီးအတၢ်စိတၢ်ကမီၤအဃိသတးဒီး အဝဲတဲဘၣ်ဝဲဒၣ်သုးအတံရါတၢ်အိၣ်ဖှိၣ်တဖၣ်လၢ ပမ့ၢ်ကွၢ်ဖဲလံာ်လီၣ်ဖျါအဆၢဒိၣ် 2 အဆၢဖိ 26 ပူၤန့ၣ် ပှၤလၢအကလဲၤပိာ်တၢ်သိၣ်တၢ်သီတဂၤအခံ, တပိာ်မုၣ်ကီၤလံၢ်အခံဘၣ်, ဒီးတီဒီးအီၤတဖၣ်န့ၣ် အကဟ့ၣ်လီၤအီၤလၢအစိကမီၤလၢပှၤကလုာ်တဖၣ်အဖီခိၣ်လီၤ. အဃိသတးဒီးပှၤလၢအအိၣ်လၢတၢ်သ့တၢ်လၢာ်ယွၤအကဒုပူၤတဂၤန့ၣ် တၢ်ဟ့ၣ်လီၤအီၤလၢတၢ်စိတၢ်ကမီၤ, ဒီးအဝဲအိၣ်ဒီးတၢ်စိတၢ်ကမီၤအဃိသတးဒီး လံာ်ထါစံးထီၣ်ပတြၢၤယုၢ် 91 အဆၢဖိ 13 စံးဝဲဒၣ်, နကယီၢ်လီၤခ့ယုၢ်ဒီးဝံသီ, နကယီၢ်တံၢ်ခ့ယုၢ်ဖိဒီးပယိာ်န့ၣ်လီၤ. ဖဲလံာ် 2 ကရံၣ်သူး အဆၢဒိၣ် 12 အဆၢဖိ 7 ဒီးဆူညါန့ၣ် ပမ့ၢ်ဖးဒီးပကထံၣ်ဘၣ် စီၤပီလူးစံးဝဲဒၣ်လၢ မုၣ်ကီၤလံၢ်အကလုၢ်ကထိလီၤဃံၤသးဒီးကမၤဟးဂီၤအီၤလီၤ. အဃိသတးဒီးဖဲန့ၣ် စီၤပီလူးနီၢ်ကစၢ်ဒၣ်ပာ်ဖျါထီၣ်ဝဲလၢအဝဲအတၢ်လဲၤခီဖျိပူၤ အဝဲဘၣ်ကွၢ်ဆၢၣ်မဲာ်ဒီး မုၣ်ကီၤလံၢ်အကလုၢ်လၢကထိလီၤဃံၤအီၤ ဒီးအဝဲကတုၤဆူတၢ်ဟးဂူာ်ဟးဂီၤ ဘၣ်ဆၣ်သနာ်က့ဒီး အဝဲဃ့ဘါထုကဖၣ်တၢ်သၢဆူလီၤ. ဒီးဖဲန့ၣ်အဆၢကတီၢ်န့ၣ် ကစၢ်စံးဘၣ်အီၤဒ်လဲၣ်, ယဘျုးယဖှိၣ်အါလံလၢနဂီၢ်လံ, ယစိယကမီၤလၢထီၣ်ပှဲၤထီၣ်လၢတၢ်အဂံၢ်စၢ်ဘါစၢ်အပူၤလီၤ. အခီပညီန့ၣ် ဖဲစီၤပီလူးအဝဲအဂံၢ်စၢ်ဘါစၢ်အကတီၢ်န့ၣ် ကစၢ်ယွၤဟ့ၣ်အီၤတၢ်စိတၢ်ကမီၤန့ၣ်လီၤ. အဃိသတးဒီးအဝဲနီၢ်ကစၢ်ဒၣ်ဝဲတဲဝဲဒ်လဲၣ်, တုၤယဂံၢ်ယဘါစၢ်ဒီးယအိၣ်ဒီးယစိယကမီၤလီၤ. ဒီးပမ့ၢ်ကွၢ်က့ၤဖဲလံာ်လူၤကၣ်အဆၢဒိၣ် 10 အဆၢဖိ 19 န့ၣ်, ဒီးကွၢ်ကွၢ်, ယဟ့ၣ်သုစိသုကမီၤ, ဒ်သိးသုကယီၢ်ဂုၢ်ဧိၤဒၣ်ဧိၤ ပတ့ၢ်တၢၢ် ပတ့ၢ်ချဲး ဒီးလၢဒုၣ်ဒါအစိကမီၤခဲလၢာ်အဖီခိၣ်လီၤ. ဒီးတၢ်တမၤအၢမၤနးသုနီတမံၤဘၣ်. အဃိသတးဒီး ကစၢ်ခရံာ်အဝဲအတၢ်ကိးဃီၤဝဲအပျဲၢ်အဘီၣ်သ့ၣ်တဖၣ်န့ၣ် အဝဲအိၣ်ဒီးအတၢ်တိာ်တၢ်ပညိၣ်လၢကဟ့ၣ်ဝဲဒၣ်တၢ်စိတၢ်ကမီၤ လၢကမၤနၢၤဝဲဒၣ် မုၣ်ကီၤလံၢ်အတၢ်အစူၢ်အၢပျၢ်သီသ့ၣ်တဖၣ်, ကမၤနၢၤဝဲဒၣ်မုၣ်ကီၤလံၢ်အခ့အပှၤသ့ၣ်တဖၣ်န့ၣ်လီၤ. အဃိသတးဒီး ကစၢ်ခရံာ်အပျဲၢ်အဘီၣ်သ့ၣ်တဖၣ် လၢအမ့ၢ်ဝဲဒၣ် လၢယွၤစ့ၢ် 12 ယၤအံၤန့ၣ် ကစၢ်ခရံာ်ဟ့ၣ်အီၤတၢ်စိတၢ်ကမီၤ ဒီးအဝဲသ့ၣ်တဖၣ်န့ၣ် ကူစါယါဘျါ ဒ်ကစၢ်ခရံာ်ကူစါယါဘျါဝဲဒၣ်ပှၤဆူးပှၤဆါ ဒ်ကစၢ်ခရံာ်မၤမူထီၣ်က့ၤဝဲဒၣ် ပှၤသံသ့ၣ်တဖၣ်အသိးန့ၣ် ပကထံၣ်ဘၣ်လၢအပျဲၢ်အဘီၣ်သ့ၣ်တဖၣ်အံၤ ကစၢ်ခရံာ်ဟ့ၣ်အီၤတၢ်စိတၢ်ကမီၤ လီၤလိၢ်လီၤလးအဃိသတးဒီး အဝဲသ့ၣ်တဖၣ်ဒၣ်လဲာ်န့ၣ် မၤဝဲဒၣ် ကစၢ်ခရံာ်အတၢ်မၤသ့ဝဲဒၣ်စ့ၢ်ကီးန့ၣ်လီၤ. အဃိသတးဒီး မုၢ်မဆါတနံၤအံၤ ပဝဲပှၤစူၢ်က့ၤနာ်က့ၤတၢ်ကိးဒံနီၢ်ဂၤဒဲးစ့ၢ်ကီး ပကဘၣ်သ့ၣ်ညါလၢပကစၢ်ခရံာ်ကိးဃီၤပှၤန့ၣ် ဒ်သိးလၢကဟ့ၣ်ပှၤတၢ်စိတၢ်ကမီၤ လၢအတၢ်ဖံးတၢ်မၤပူၤ လၢအတၢ်သးခုကစီၣ် ဒီးဒ်န့ၣ်အသိးလၢပခိၣ်ပဃၢၤဝးဝး ဒ်သိးလၢပကကဲထီၣ်က့ၤတၢ်အုၣ်သး တၢ်ကပီၤအဂ့ၤကတၢၢ်အဂီၢ်စ့ၢ်ကီးန့ၣ်လီၤ. ဒီးတၢ်ဂ့ၢ်သၢဘီတဘီဒီးအကတၢၢ်တဘီန့ၣ် ကစၢ်ခရံာ်ကိးဃီၤပှၤန့ၣ် ဒ်သိးလၢပကဘၣ်လဲၤစံၣ်တဲၤတဲလီၤတၢ် ပကဘၣ်မၤတၢ်သးခုကစီၣ်န့ၣ်လီၤ. ဒီးပမ့ၢ်ကွၢ်ဖဲ မၢ်ကူးအဆၢဒိၣ် 3 အဆၢဖိ 14 န့ၣ် ဒီးဒ်သိးအကမၢကလဲၤစံၣ်တဲၤတဲလီၤတၢ်န့ၣ်လီၤ. အဃိသတးဒီးပကလဲၤစံၣ်တဲၤတဲလီၤတၢ်န့ၣ် ပကဘၣ်တဲဝဲဒၣ်ကစၢ်ခရံာ်အဂ့ၢ်လီၤ. တုၤမ့ၢ်လၢပတဲလၢပကဘၣ်စံၣ်တဲၤတဲလီၤတၢ် ပကဘၣ်မၤတၢ်သးခုကစီၣ်န့ၣ် ပကဘၣ်တဲဝဲဒၣ်ပကစၢ်ခရံာ်အဂ့ၢ်, ဒီးပကစၢ်ခရံာ်အတၢ်အုၣ်က့ၤခီၣ်က့ၤပှၤအဂ့ၢ်န့ၣ် ပကဘၣ်အုၣ်ပသးလၢခရံာ်အဂီၢ်စ့ၢ်ကီးန့ၣ်လီၤ. လံာ်မၤတၢ်အဆၢဒိၣ် 1 အဆၢဖိ 8 န့ၣ် ကစၢ်ခရံာ်စံးဘၣ်အပျဲၢ်အဘီၣ်တဖၣ်, ဖဲသးစီဆှံဟဲလီၤလၢသုလိၤဝံၤဒီး သုကဒိးန့ၢ်တၢ်စိတၢ်ကမီၤ, ဒီးသုကကဲထီၣ်ယပှၤအုၣ်အသးတဖၣ်လၢယရူၤၡလ့ၣ်, ဒီးကီၢ်ယူဒၤဒီကီၢ်ညါ, ဒီးၡၤမရံ, ဒီးပၢၢ်လၢဟီၣ်ခိၣ်အကတၢၢ်န့ၣ်လီၤ. ပကထံၣ်ဘၣ်လၢ တၢ်မၢဖိသ့ၣ်တဖၣ်အံၤ အဝဲသ့ၣ်တဖၣ်အိၣ်ဒီးကစၢ်ခရံာ်အဃိသတးဒီး အဝဲသ့ၣ်တဖၣ်ဒိးန့ၢ်ဘၣ်ဝဲဒၣ်တၢ်စိတၢ်ကမီၤ, ဒီးတကးဒံးဘၣ်အဝဲသ့ၣ်တဖၣ်န့ၣ် အုၣ်အသးလၢကစၢ်ယ့ၣ်ၡူးခရံာ်အတၢ်ဂဲၤဆၢထၢၣ်သမူထီၣ်က့ၤအဂ့ၢ်န့ၣ်လီၤ. မၤတၢ်အဆၢဒိၣ် 4 အဆၢဖိ 20 န့ၣ် အဝဲသ့ၣ်စံးဝဲဒၣ်လၢ တၢ်လၢပထံၣ်ဒီးတၢ်လၢပနၢ်ဟူန့ၣ် ပတကတိၤဘၣ်ဒီးပအိၣ်တသ့ဘၣ်န့ၣ်လီၤ. တုၤဒၣ်လဲာ်လၢ ကစၢ်ခရံာ်အပျဲၢ်အဘီၣ်သ့ၣ်တဖၣ် ထံၣ်ဝဲကစၢ်ခရံာ်အတၢ်မၤသ့ၣ်တဖၣ်အဃိသတးဒီး ပထံၣ်ဘၣ်လၢအဝဲသ့ၣ်တဖၣ်န့ၣ် အိၣ်တသ့အိၣ်တဘၣ်ဘၣ်, အိၣ်ကစုတသ့ဘၣ်, မ့ၢ်တခီန့ၣ် အဝဲသ့ၣ်တဖၣ်န့ၣ် ဘၣ်စံၣ်တဲၤဝဲဒၣ်, ဘၣ်တဲဝဲဒၣ်ကစၢ်ခရံာ်အဂ့ၢ်န့ၣ်လီၤ. ဒီးသရၣ်ဖးဒိၣ် Gordon Maxwell အဝဲပာ်ဖျါထီၣ်ဝဲဒၣ်ဘၣ်နီၤ ဖဲအသးသမူအတၢ်လဲၤဘၣ်နီၤ အဝဲလဲၤမၤတၢ်သးခုကစီၣ်ဖဲနီၤ ကီၢ် India အပူၤဆၢကတီၢ်န့ၣ်ဒီး အဝဲထံၣ်လိာ်သးဒီးပှၤသူဖံးဖိလၢအမ့ၢ်ဝဲဒၣ် Hindu ဖိတဂၤ, ဒီးဖဲန့ၣ်ဆၢကတီၢ်န့ၣ် အဝဲကတိၤတၢ်ဒီးပှၤ Hindu ဖိတဂၤအံၤဘၣ်နီၤ အဝဲတဲဝဲဒၣ်လၢ သိၣ်လိန့ၢ်ယၤလၢနကီၢ်လၤသုကျိာ်နီၤ, ဒီးဖဲန့ၣ်ဆၢကတီၢ်န့ၣ် ပှၤ Hindu ဖိတဂၤန့ၣ် အဝဲတဲဆၢက့ၤဝဲဒ်လဲၣ်နီၤ, ယတသိၣ်လိန့ၢ်နၤလၢယကျိာ်ဘၣ်, ဘၣ်မနုၤအဃိသတးလဲၣ်, ယမ့ၢ်သိၣ်လိန့ၢ်နၤလၢယကျိာ်န့ၣ် နကတဲယၤလၢကစၢ်ခရံာ်အဂ့ၢ်, ဒီးနကဒုးကဲထီၣ်ယၤလၢပှၤခရံာ်ဖိန့ၣ်လီၤ. အဃိသတးဒီး ကစၢ်ခရံာ်နီၢ်ကစၢ်ဒၣ်ဝဲ အဝဲဟးဝ့ၤဝီၤ စံၣ်တဲၤတဲလီၤတၢ်, ဒီးဖဲအဝဲလဲၤတုၤလၢပှၤကဒါရၣ်ဖိအကီၢ်, ဒီးပကထံၣ်ဘၣ်လၢကစၢ်ခရံာ်အဝဲဟီထီၣ်ကွံာ်ဝဲဒၣ်တၢ်နါလၢပှၤတဂၤအလိၤန့ၣ်လီၤ. ဒီးပကထံၣ်ဘၣ်လၢပှၤတဂၤလၢတၢ်နါဒိၣ်အီၤအံၤန့ၣ် ဘၣ်တၢ်စၢဃာ်အီၤလၢထးသွဲအပျံၤသ့ၣ်တဖၣ်ဒၣ်လဲာ်န့ၣ်တန့ၢ်ဘၣ်, ဒီးပှၤကမၤဘှါအီၤဒၣ်လဲာ်န့ၣ် တသ့နီတဂၤဘၣ်. မ့ၢ်အဂ့ၢ်ဒ်လဲၣ်, ခီဖျိလၢတၢ်နါလၢအအိၣ်လၢပှၤတဂၤအံၤအလိၤန့ၣ် မ့ၢ်ဝဲဒၣ်တၢ်နါလ့ကူၣ်, ဒီးတၢ်နါလ့ကူၣ်န့ၣ် အခီပညီန့ၣ် တၢ်နါအါဒူလၢအိၣ်ဝဲဒၣ်လၢပှၤတဂၤအံၤအလိၤန့ၣ်လီၤ. အဃိသတးဒီး ပကထံၣ်ဘၣ်လၢဖဲကစၢ်ခရံာ်အဝဲဟီထီၣ်ကွံာ်န့ၢ်ဝဲဒၣ်တၢ်နါလ့ကူၣ်ဝံၤန့ၣ် ပှၤတဂၤလၢအဝဲထံၣ်လီၤက့ၤအသးလၢ တၢ်နါတအိၣ်လၢၤဘၣ်လၢအလိၤန့ၣ် လၢတၢ်သးခုဒီးတၢ်စံးဘျုးက့ၤအပူၤန့ၣ် အဝဲလဲၤဆူကစၢ်ခရံာ်အအိၣ်, ဒီးဖဲန့ၣ်ဆၢကတီၢ်န့ၣ် ကစၢ်ခရံာ်တဲအီၤဒ်လဲၣ်, က့ၤဆူနဟံၣ် ဆူနတံၤသကိးဒီး ဖဲဒၣ်ကစၢ်မၤနၤသးကညီၤနၤန့ၣ် တဲဘၣ်ပှၤခဲလၢာ်တက့ၢ်. အဃိသတးဒီး ဖဲန့ၣ်ပကထံၣ်ဘၣ်လၢကစၢ်ခရံာ်နီၢ်ကစၢ်ဒၣ်ဝဲန့ၣ် တၢ်လၢအဝဲမၤဝဲသ့ၣ်တဖၣ်န့ၣ် ဒ်သိးလၢပှၤကသ့ၣ်ညါဝဲ သကူစါဒါအဂီၢ်န့ၣ် ကစၢ်ခရံာ်န့ၣ် အဝဲမၢဝဲဒၣ်ပှၤလၢအဘၣ်တၢ်နါဒိၣ်တဂၤအံၤန့ၣ် ဒ်သိးလၢအဝဲကက့ၤတဲဘၣ်က့ၤဝဲဒၣ်အခိၣ်အဃၢၤဝးဝးန့ၣ်လီၤ. အဃိသတးဒီး ကစၢ်ခရံာ်ကိးပှၤန့ၣ် ဒ်သိးလၢပကစံၣ်တဲၤတဲလီၤတၢ် ပကမၤတၢ်သးခုကစီၣ်န့ၣ်လီၤ. လံာ်မၤတၢ်အဆၢဒိၣ် 1 အဆၢဖိ 8 ဒ်မုၢ်ကပစံးဘၣ်အသိးလီၤ. ဖဲသးစီဆှံဟဲလီၤလၢသုလိၤဝံၤဒီး သုကဒိးန့ၢ်တၢ်အစိကမီၤ, ဒီးသုကဘၣ်ကဲထီၣ်က့ၤယပှၤအုၣ်သးသ့ၣ်တဖၣ်လၢယရူၤၡလ့ၣ်, ဒီးကီၢ်ယူဒၤ, ဒီးကီၢ်ညါ, ဒီးၡၤမရံ, ဒီးပၢၢ်လၢဟီၣ်ခိၣ်ကတၢၢ်လီၤ. ဒီးအခီပညီန့ၣ် ဖဲန့ၣ်ပကထံၣ်ဘၣ်လၢ နကဘၣ်စံၣ်တဲၤတဲလီၤတၢ် နကဘၣ်မၤတၢ်သးခုကစီၣ်န့ၣ် နဘၣ်ကဲထီၣ်ပှၤအုၣ်သးလၢကစၢ်ယွၤအဂီၢ်န့ၣ် အခီပညီန့ၣ် အုၣ်သးတဖၣ်လၢယရူၤၡလ့ၣ်, ယရူၤၡလ့ၣ်စံးတၢ်န့ၣ် စးထီၣ်လၢနနီၢ်ကစၢ်, ဒီးကီၢ်ယူဒၤ, ဒီးပှၤလၢအနာ်တၢ်ကဒဲကဒဲ, ပှၤလၢအနာ်တၢ်ကဒဲကဒဲစံးတၢ်န့ၣ် ခဲအံၤလၢပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ် ပခိၣ်ပဃၢၤ, ဒီးၡၤမရံ, ၡၤမရံစံးတၢ်န့ၣ် ပှၤကလုာ်ဂၤ လၢပခိၣ်ပဃၢၤဝးဝးလၢပှၤတထံၣ်သ့ၣ်ညါဒံးခရံာ်သ့ၣ်တဖၣ်, ဒီးဟီၣ်ခိၣ်အကတၢၢ်ဒုန့ၣ်မ့ၢ်ဝဲဒၣ် တုၤနသံတစု, တုၤပသံမးဒီးပတၢ်မၤအံၤန့ၣ် ကကတၢၢ်ဝဲဒၣ်, ဟီၣ်ခိၣ်အတၢ်မၤအံၤန့ၣ် ကကတၢၢ်ဝဲဒၣ်န့ၣ်လီၤ. အဃိသတးဒီး အအံၤန့ၣ် ကစၢ်ခရံာ်အဝဲအိၣ်ဒီးအတၢ်တိာ်တၢ်မုၢ်လၢ်လၢ ပဝဲအပျဲၢ်အဘီၣ်သ့ၣ်တဖၣ် ကစၢ်ခရံာ်ကိးဃီပှၤန့ၣ် ဒ်သိးလၢပကမၤအတၢ်မၤ, ဒီးအတၢ်မၤန့ၣ် ပကဘၣ်မၤအီၤတုၤပသံတစု, ပမ့ၢ်သံမးဒီး ပဟီၣ်ခိၣ်အံၤန့ၣ် ကကတၢၢ်ဝဲဒၣ်န့ၣ်လီၤ. တချုးလၢပကဲထီၣ်ဘၣ်ဒံးပှၤမူခိၣ်ဖိဒံးဘၣ်န့ၣ် ဟီၣ်ခိၣ်န့ၣ်တကတၢၢ်ဒံးဘၣ်. အဃိသတးဒီး ပမ့ၢ်သံမးဒီးဟီၣ်ခိၣ်န့ၣ်ကကတၢၢ်, ဒီးမူခိၣ်အတၢ်မၤန့ၣ်ကစးထီၣ်ဝဲဒၣ်န့ၣ်လီၤ. အဃိသတးဒီး ပကမ့ၢ်ပှၤသ့ၣ်တဖၣ်လၢ စံၣ်တဲၤတဲလီၤကစၢ်ခရံာ်အဂ့ၢ်, အုၣ်ပသးလၢကစၢ်ခရံာ်အတၢ်မၤအဂ့ၢ်သ့ၣ်တဖၣ် လၢပဂီၢ်ဒိၣ်ဒိၣ်မုၢ်မုၢ် တုၤပတၢ်သးအကတၢၢ်တစုန့ၣ်တက့ၢ်. အဃိသတးဒီး ဂီၤဒီးကတီၢ်နၣ်ရံၣ်အံၤန့ၣ် ကစၢ်ယွၤအကလုၢ်ကထါ သိၣ်လိပှၤ ဒီးဒုးသ့ၣ်နီၣ်ထီၣ်က့ၤပှၤလၢကစၢ်ခရံာ်အတၢ်ကိးပှၤအံၤန့ၣ် ဒ်သိးလၢပကအိၣ်ဒီးအီၤဘူးဘူးတံၢ်တံၢ်, ပကရ့လိာ်ပသးဒီးအီၤ, ဒီးပကဒိးန့ၢ်ဘၣ်တၢ်စိတၢ်ကမီၤဝံၤအလီၢ်ခံန့ၣ် ပကဘၣ်မ့ၢ်ပှၤသ့ၣ်တဖၣ်လၢစံၣ်တဲၤတဲလီၤက့ၤ ကစၢ်ခရံာ်အဂ့ၢ် ဒီးပကအုၣ်ပသးလၢကစၢ်ယွၤအတၢ်မၤအဒိၣ်က ကတၢၢ်လၢပဂီၢ်န့ၣ်လီၤ. အဃိသတးဒီး တၢ်ကိးတ့ၢ်ပှၤလၢ ကစၢ်ယွၤအဂီၢ်, အဃိသတးဒီး ပသုတစံးလီၤပသးလၢပသးစၢ်အဃိတဂ့ၤ, ပသုတစံးလီၤပသးလၢပသးပှၢ်အဃိတဂ့ၤ, ပသုတစံးလီၤပသးလၢပကတိၤတၢ်တသ့အဃိတဂ့ၤ, မ့ၢ်တခီန့ၣ် လၢကစၢ်ယွၤအတၢ်ဖံးတၢ်မၤအပူၤန့ၣ် ဒ်တၢ်သ့တၢ်လၢ်လၢအိၣ်ဒီးပှၤအသိးန့ၣ် ကစၢ်ယွၤသူပှၤသ့, ဒီးလၢတၢ်တသ့တလၢ် တၢ်တသ့တဘၣ်အပူၤဒၣ်လဲာ်န့ၣ် ကစၢ်ယွၤန့ၣ် အဝဲပာ်ထီၣ်ထီပှၤသ့ဝဲဒၣ်န့ၣ်လီၤ. အဃိသတးဒီး မ့မ့ၢ်တခီန့ၣ် မ်ပကမ့ၢ်ပှၤသ့ၣ်တဖၣ်လၢစံးဆၢသကိးက့ၤကစၢ်ယွၤလၢအမ့ၢ်ဝဲဒၣ် ကွၢ်ကွၢ်ယၤလီၤ မၢလီၤယၤတက့ၢ်. အဃိသတးဒီး ဂီၤဒီးကတီၢ်နၣ်ရံၣ်အံၤ ကစၢ်ယွၤကလုၢ်ကထါလၢတၢ်အါတစှၤပူၤ ပဟ့ၣ်ခီဟ့ၣ်နီၤဒီးဒုးသ့ၣ်နီၣ်ထီၣ်လိာ်သကိးက့ၤပသး လၢပသးသမူတၢ်လဲၤဆူညါ မ်ပကမ့ၢ်ပှၤသ့ၣ်တဖၣ်လၢပာ်သူၣ်ပာ်သး လၢကစၢ်ခရံာ်အတၢ်ဖံးတၢ်မၤပူၤ ကစၢ်ယွၤအတၢ်ကိးပှၤအတၢ်နာ်န့ၢ်ပှၤအံၤန့ၣ် မ်ပကမ့ၢ်ပှၤသ့ၣ်တဖၣ်လၢ မၤလၢမၤပှဲၤက့ၤ တုၤတၢ်လၢတၢ်ပှဲၤတစုကသ့န့ၣ်အဂီၢ်န့ၣ် မ့ၢ်ဝဲဒၣ် တၢ်ဟ့ၣ်ဂံၢ်ဘါတဆံးတက့ၢ်န့ၣ်လီၤ. မ်ယွၤဆိၣ်ဂ့ၤက့ၤကလုၢ်ကထါ ဒီးဆိၣ်ဂ့ၤဘၣ်က့ၤပဝဲယွၤပှၤဂီၢ်မုၢ်ယွၤပှၤစီဆှံကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုး